ကဘၣ်ဂီၤလၢဂ့ၤတဝီဒီး မုၣ်ကီၤသ့ၣ်နီၤ, တီၢ်ကိးညါဟဲတီၢ်ကကိးဘုနီၤ, ဟဲတုၤလံနီၤ, ဟဲတုၤလံ, ယကဒုးနဲၣ်ကွၢ်တမုၢ်တကိးသ့ၣ်နီၤ, အဝဲဒၣ် ကတဲယၤလဲၣ်နီၤ, ဟဲတီၢ်ဘုပာ်ဝံလီၤဝဲတနီၤလၢထးန့ၣ် ဝံလီၤန့ၢ်ဘျၢလံနီၤ, လၢယသးလၢခိၣ်အံၤ ယကဒုးကွၢ်တမုၢ်တကိးသ့ၣ် လၢ Superman ဖးဒိၣ်ခိၣ်အံၤ, Superman အဃံတကုာ်အံၤမး, အတီတၢ်ကန့ၢ်ပှဲၤတဲလၢယၤဘၣ်ယဲဘၣ်နီၤ, အဝဲအံၤ ဘုနီၤ, ဝံလီၤန့ၢ်ဘျၢ တဲဒၣ်ဒုးအတၢ်န့ၣ်အတဲ 50 နီၤ, အတဲ 50 ဒုးတစှၤဂီၢ်ယဲဘၣ်နီၤ, နသ့ၣ်ဒုး 50 ဒုးတကးအီၤမး အတၢ် မဟါဘၣ်ယတဲသီၣ်န့ၣ် 80, 70 ဘျဲၣ်ဘၣ်ကဲဒ်နီၤ, မီၢ်တပူၤဒုးကၠီၤရၣ်နီၤ ပဟဲဝံဘုရၣ်နီၤ ပဟဲဖျံးကတၢၢ်ယၤတဂၤလၢတၢ်မူအခီၣ်ယလဲၤကွၢ်လၢဒံးပျၢ်ဂၤ, မီၢ်တပူၤကၠီၤနကွၢ်အံၤ, ဘျုးခိၣ်ညါ, နသ့ၣ်ယဘၣ်ဃ့ဆိတၢ်ခိၣ်မး ယတၢ်ခိၣ်ဒုးဘၣ်ဒီးတီဘုတအီၣ်ဘၣ်ကိၢ်ဒိၣ်ဒိၣ်ဘၣ်, ကဟဲက့ၤလီၤဝံဘုဖျါလၢန့ၣ် အိၣ်ဘၣ်, တၢ်န့ၣ်မၤဝဲခံတၢ်ညါဝဲန့ၣ် ဆိကမိၣ်ဝဲန့ၣ်, ကွၢ်ဒ်, မ့ၢ်အီၣ်ပီပီပီ ကနၤကနၤဝဲန့ၣ်, ဝဲကျၢၤ, ပှၢ်နကၠီဖျဲးယါမးဝဲ ဝဲဒီး, နမဲာ်ညါမၤရၤလီၤနၤ, ဟါ, တၢ်အံၤ ပလၢၢ်လၢအသီတဂၤန့ၣ်လံ ဝံဘုတမီၢ်ဒုး, ဟံးတဲာ်သးပှၢ်ညါဒီး, ဘၣ်မၤတမီၢ်ယဲ, ဟါ, ဘၣ်မၤတမီၢ်ယဲ, ကဘၣ်မၤတမီၢ် ဘၣ်မၤမီၢ်ယဲ တမီၢ်န့ၣ် ပိာ်မုၣ်ပှၢ်, ကဲလၢဒီးပိာ်မုၣ်ပှၢ်ဒူတယၣ်, မ့ၢ်မ့ၢ်မ့ၢ် တၢ်န့ၣ်မ့ၢ်မ့ၢ်မ့ၢ်, မ့ၢ်နဝံတမီၢ်ယၤဒီး ယပာ်နၤလီၤတအံၣ်ဂီၢ်ဘၣ် ယဲဒၣ်မၤဘူးတဘူၣ်ဒိၣ်ဒိၣ်ဘၣ်, ပာ်နၤ, ထံတနီၤက့ၤ ဒ်သိးဒီး, ဒ်လီၤ မ့ၢ်တဲဖျဲးဖိတဘ့ၣ်မ့ၢ်မုာ်ဘၣ်, မ့ၢ်ဒ်မ့ၢ်ဒ်ဝဲန့ၣ်လီၤတံၢ်, ပှၤဘၣ်ဒီးယကပျးဝဲကၠိကမီၤဒဲး ယမၤတပ့ၢ်ဘၣ်, ယဖီၣ်လၢနလီၢ်တတုၤဘၣ်မး, ပှၤ, ကၠီၤကျၢၤ, ယကဘၣ်မၤနဲနမီၢ်တပိာ်ခိၣ်ဘၣ်ဒီး, နွံဂၤ, မ့ၢ်ဧါ, ယတၢ်တခိၣ်န့ၣ် အတအဲၣ်ဝဲဒိၣ်ဒိၣ်ဘၣ်, ဟါ, နယါနၢ်အိၣ်ဧါ, ယဘၣ်အံၤနယါနၢ်နီၤမးနီၤ, ပှၤတကိးသ့ၣ်နီၤအံၤ နဂၤအံၤ အဝဲဒၣ် စးလၢနီၤဝဲနီၤ, အဝဲအမၤတၢ်ဘၣ်ဃးလၢအဝဲဒၣ်, ယလဲၤ လၢပာ်ဒိၣ်တပာ်ယဲနီၤ, အမၤတၢ်ဘၣ်ဃးလၢပာ်ဒိၣ်အံၤ အအိၣ်တဂၤဒဲးနီၤ ဒီပုၢ်ဒီဝဲၢ်သ့ၣ်နီၤ ကဒုးနဲၣ်နၤက့ၤ အဝဲလီၤပျံၤဒိၣ်မးပှၤ, မ့ၢ်လၢပနၢ်ဟူဘၣ်, လၢအဂၤန့ၣ် အဝဲစးထီၣ်လၢ အဝဲဒၣ် ကီၤလၤဝါကီၢ်န့ၣ် ဒၢးတၢ်လီၤဃီဖျၢၣ်န့ၣ်အံၤ အဝဲန့ၣ် ဘံလါဒဲးကီးဝဲနီၤ, မ့မ့ၢ်လၢအဝဲန့ၣ် သုးခိၣ်ယီၤမးလၢညါ, အဝဲခးတၢ်ဒုးတၢ်ဘျဲဘျီန့ၣ် ပာ်လီၤက့ၤအစုအဖီၣ်ဂ့ၤဘျီ ဟဲထီၣ်အိၣ်ဘှံးအိၣ်သါက့ၤနီၤ, အဝဲကိးဒၣ်သုးခိၣ်ယီၤဝဲနီၤ, လၢညါပၢပျဲၢ်ဘျုးဂၤယဲမးနီၤ ဟဲထီၣ်အိၣ်ဖဲဒုးအလီၤဆီလၢပှၤဒိၣ်ဒိၣ်ဘၣ်, ဘၣ်တဘၣ်လၢပဃ့ထိသးအိၣ်ထံၣ်နီၤ, မ့မ့ၢ်လၢအလီၢ်လၤအိၣ်ခါန့ၣ် ဃ့ထိဘူၣ်ဝဲလဲၣ် တၢ်ခံသၢဒုဒီး အဝဲကစံးဝဲ ဟဲ ပျဲၢ်, နစ့ဝဲဒ်တၢ်ဒုးန့ၣ်ဒုး ပှၤဝဲန့ၣ်လီၤပျံၤနၤဝဲ နသ့ၣ်န့ၣ် အဝဲ ယတဲလိာ်ကွဲကလီနီၤ တမ့ၢ်တၢ်နီတမံၤ အဝဲ ဟဲထီၣ်အိၣ်ဖဲလၢအဖိမါနီၤ, အဟဲဖံးအီၣ်မၤအီၣ်ဖဲ အ့စ့လီၤဟဲအိၣ်, ယဟဲဝံစၢၤဝဲဒၣ်မုၢ်ကိးဘုကွၢ်လဲၣ် ဒီဒိၣ်ယဲ, ဟဲဝံစၢၤ, အိၣ်ဖဲဒီးအမ့ၢ်ပာ်ဝံစၢၤလိာ်သးမးနီၤ နချုးမ့ၢ်ဒၣ်ဝံစၢၤသး လၢဃုလၢယၤ ယဝံတချုးလၢယကတီက့ၤမးယဲဒၣ်, နသ့ၣ်ယန့ၢ်ကသ့ၣ်လၢအသီဒုမး ပှၤမ့ၢ်ယဒိးက့ၤကသ့ၣ်လၢသးဒု, ယကသ့ၣ်ဒုန့ၣ် အတီဘုန့ၣ်တဲဒီး တီက့ၤတဲဘၣ်က့ၤထီၣ်လၢသးလီၤ အဲၣ်ဝဲဒိၣ်ဒိၣ် ဘၣ်ထီၣ်ဖးထီညါ, အဝဲ ယကဘၣ်န့ၢ်ကသ့ၣ်လၢအသီဒု လ့ၣ်ဒုန့ၣ် အခီၣ်ဆါတဲဒၣ်ကစၢ်မၤဘၣ်ထီၣ်ဝဲအခီၣ်လ့ၣ်ဒု, တၢ်ဒုအခီၣ်ဆါမး, ကဲထီၣ်လံန့ၣ်, အဝဲနၤသ့ၣ်, အဝဲဒၣ် ဖိဒိၣ်ကၢ်လံၤ ပုၢ်ဒ့ကၢ်လံၤဒူၣ်ကတဲလၢ အိၣ်လၢအမတီၢ်လဲလဲလီၤ အဝဲနၤသ့ၣ်အမၤတၢ်ဘၣ်ဃးလၢအဝဲဒၣ် ဆူၣ်ချ့ဝဲၤကျိၤတမ့ၢ်ယီၤနီၤ ဘၣ်ဃးလၢ โครงการ နီၤ โครงการ လၢဖိသၣ်တၢ်မၤတပၤနီၤ, အတဲဝဲလၢဖိသၣ်တၢ်မၤပၤဝဲ, အဝဲမၤလိဝဲ မၤလိဝဲသိၣ်လိဝဲနီၤ ကဲတရူးသရၣ်လဲလဲယလီၤနီၤ, ပှၤကဲသရၣ်ယၤဂၤဒီးသရၣ်ဖးဒိၣ် ယဖိလွံၢ်ဂၤလံ အဝဲအိၣ်နီတဂၤဒံးဘၣ်မး, ယဒၣ်လွံၢ်လၢအဝဲန့ၣ်နီတဂၤဒံးဘၣ် မ့ၢ်ဧါဘဲ, နဲဒၣ်န့ၣ်လၢယပျဲၢ်ဒံးမ့ၢ်ဧါ, နဲဒၣ်လၢယပျဲၢ်မးတဂၤလၢပျဲၢ်ဖလားဒံး, တၢ်တအိၣ်နီတဂၤဒံးန့ၣ် အဝဲဒုး မ့မ့ၢ်တၢ်မံၤလၢအါဂၤဒုးသ့ၣ်ညါနီၤ ဒ်သိးလၢ ဘ့ထ့ က့ကၤဂီၤအိၣ်လီၤန့ၣ် အဝဲန့ၣ် ဘ့ထ့ဒုးပှၤကထံၣ်အကိးဂၤဒဲးလီၤမး, လၢန့ၣ်ဂၤဒုး အဝဲန့ၣ်ကလဲၣ်ကလီၤဒုး လၢကီၤလၤဝါဒီးတလီၤဃီဒုး အဝဲန့ၣ်လီၤန့ၣ် အိၣ်ဖျဲၣ်လီၤဝဲအဆၢတဝဲန့ၣ် ပှၤကိးလီၤလၢဘံလါဒ့န့ၣ် ပှၤတကိးသ့ၣ်နီၤ, ယကဒုးနဲၣ်တဂၤအံၤန့ၣ်အံၤ, တၢ်ဂၤဟဲက့ၤလီၤ သုးကးလၢအဝၤဒ်လီၤ, သးအုးဝဲအဝၤကဟးဖျိးသ့ၣ်ဝဲ ဟဲက့ၤလီၤသုး ယဝၤမ့ၢ်ဝဲတဲ ပထံၣ်နဝၤတဲ, ပကနၢ်ဟူဖဲန့ၣ်ဒ်က့ၤသီဘူလံ, နတၢ်န့ၣ် နဟးဖးလၢပန့ၢ်ပူၤဒ်ကဲမ့ၢ်ဝဲလဲၣ်န့ၣ်တၢ်န့ၣ်, ဟဲက့ၤလီၤသုးဒီးကးလၢအဝၤဒ်, ကဲမၤကဲန့ၣ်က့ၤ ပှၤဂၤအဝၤအိၣ်ယလီၤဒဲဂၤတမၤတၢ်ဒဲးပှၤ, ကဲနဝၤဘၣ် ဝဲဒီးတဲတဲနၤ ဘိၣ်ကလီၤအိးထီၣ်ခိၣ်လီၢ်ခံပာ်ဂီၢ်, နဝၤန့ၣ် အအိၣ်လၢကျဲန့ၣ် ဂီၤလၢကါဂီၤထံးန့ၣ် အိၣ်ဃီၤတီထီၣ်ဘုလၢန့ၣ်န့ၣ်, ပှၤတဲကျဲနၤယဲ ပှၤဟဲက့ၤလီၤသုးကးလၢအဖိ ပှၤတယၤတဘၣ်ဘၣ်, နသ့ၣ်ယၤန့ၣ် တမုၢ်တကိးသ့ၣ်နီၤ ယပြိပြိယၤလီၤခဲ ပှၤကတဲဝဲဟဲလၢလီၢ်ခံပြိလၢလဲၤဘျီဘုသုးနီၣ်တဲလီၤဘၣ်, ပှၤယကဘၣ်ဒံကၠိလီၤဘၣ်နီၤ ပှၤတကိးသ့ၣ်နီၤ, အဝဲ အိၣ်ဒီးတအါယီၤကူလၢၤဘၣ်, လၢန့ၣ်ပဟးနီၤတၢ်ဆၢထံနီၤ, ဝါ, thank you very much, လၢ တၢ်ကူၣ်လ့က့အ့ၣ်ထီၣ်လၢအဝဲဒၣ်အကျိဖုၣ်ခိၣ်န့ၣ် လီၤပျံၤသံ, ယဒၣ်ယအိၣ်မီၤဆူၣ်ပၣ်ယၤဒံးဘၣ်နီၤ, ဝဲဆၣ်, ဝံ, ဘၢဘၢလီၤမ့ၢ်ယၤ, ဝါ, အံၤပိာ်မုၣ်ပှၢ်ဒုးဝံရၤမးတကိးသ့ၣ်, ယဒၣ်ယဝံတတုၤလၢသ့ၣ်ဝဲလီၤဘၣ်, ဝါ, မ့မ့ၢ်လၢန့ၣ်န့ၣ် ပှၤဝဲန့ၣ် ခံတဲခံတဲနီၤ, ဝါ, OK OK ပကွၢ်သ့ၣ်ညါ, ပှၤမုၣ်ကိးသ့ၣ်နီၤ, တီတပှၢ်ယဲလီၤ သးလဲၤဒူၣ်, သးလဲၤတဖှဲးနီၤ, န့ၢ်ဂၤတကါလံ, န့ၢ်ဂၤတကါလံ, လဲၤလိၣ်ဘၣ်ဘၣ်ဟဲတီဂၤကီပျၢ်, ပှၤလၢကဒုးဝဲချ့မးအံၤ ပှၤဂၤအံၤ, နီၢ်တၢ်ချ့မး, နသးက့ၤအီၤခါလၢ်, တၢ်ကျၢၤန့ၣ်, ဘံလၢဒ်လဲၣ်ပီကၠိလံမ့ၢ်ဧါ, လၢန့ၣ် နထီၣ်ပီကၠိဒ်, နမီၤတပိာ်ဂ့ၤယၤမး, ပှၤဝဲဒုးအိၣ်ဒီးဘၣ်က့ၤကၠီလီၤလီၤနီၤ, ပှၤကိးသ့ၣ်နီၤ, ယပုၢ်ဒ့ဂၤဝံတပှၢ်ယဲလီၤအံၤ, ဝံဝဲသ့ၣ်ညါမ့ၢ်ဂီၤန့ၣ်, ခဲလၢာ်ခဲဆ့အတဲဆါအတဲ 70 နီၤ, ပှၤဘု 79 တဲန့ၣ် ဝံနကွၢ်န့ၣ် ဝံတၢ်ဆူၣ်မးန့ၣ်, ဝံဝဲသၢတဲသၢတဲ အဝၤမ့ၢ်တဲ, အဝၤမ့ၢ်တဲ အဲၣ်ဒိးနၤထံၣ်နီၤ မၤထံၣ်လွံၢ်တဲမး, ဆူၣ်မးမုၢ်ဘၣ်ယဲယပှၢ်, ယပၢ်တဘူၣ်ဘၣ်, အဝဲနၤန့ၣ် နကွၢ်ယဲလီၤတခီလီၤဘၣ်အံၤ တၢ်မ့ၢ်ဘျီညါအလီၤကယံၤလဲၣ် ဒ်သိးယၤယဲလီၤ, နသ့ၣ်ဖိသၣ်လီၢ်ခံဒီးဆူၣ်ဒံးမး, ဆူၣ်ဖးဒိၣ်ဒံး, ယဆိကမိၣ်ဒီး မ့ၢ်လၢမုၢ်နၤဒီး ဘၣ်ဝံဘၣ်ကၠီအိၣ်ဝဲယၤန့ၣ်ဒီး ဆိကမိၣ်ဒီး, တမီၢ်ယဲၢ်တဲ, တမီၢ်ယဲၢ်တဲယဲၢ်တဲဒုးတၢ်ကိၢ်အိၣ်လဲၣ်ကျၢၤ, ဟါ, ယဲၢ်တဲအိၣ်ဘၣ်နီၤ, တၢ်ကိၢ်အိၣ်ဘၣ်နီၤ, မ့ၢ်ယၤကဲ, အဝံဘု, အဝဲမ့ၢ်ကွၢ်ကဲန့ၣ်, ဒီးဝဲမ့ၢ်ကွၢ်ကဲနီၤ, မ့ၢ်ကွၢ်က့ၤလၢအဖိမါတဂၤဂၤ နကွၢ်က့ၤလၢအဝၤန့ၣ် ဒ်နီၢ်ဖးဆံးဒ်သိးယၤလီၤ, အလီၤဒံးတ့ၢ်လၢၤဘၣ်, ပှၤတကိးသ့ၣ်နီၤ, ဘုတဲ, ဘုတဲပှဲၤတစှၤဂီၢ်ဝဲနီၤ 70 ဘျဲၣ်နီၤ, ဘုတဲ 70 ဘျဲၣ်ပှၤ, ဘၣ်အိၣ်ဝဲလၢအဝဲဒၣ် ပိာ်မုၣ်ပှၢ်ဒိၣ်နီၤ, အံၤတၢ်ဂၤအံၤအဝၤလီၤမၢ်န့ၣ် ကအံၤ နထံၣ်နဝၤလံဧါ, နထံၣ်က့ၤနဝၤလံဧါ, ဝၤ ပဟးက့ၤလီၤဘၣ်တၢ်ကဝဲကလဲၤလိလၢအဝၤဂၤ, ထံၣ်က့ၤလံ, န့ၣ် န့ၣ်, ဝၤ ကဲနီၤ တမုၢ်တကိးသ့ၣ်နီၤ, တနံၤညါဃီန့ၣ် ယလဲၤတီစၢၤယကိာ်ဘုဝံၤလံနီၤ, အတဲ 70 တမ့ၢ်ဒၣ်ထဲယၤတဂၤဘၣ်နီၤ, ပကိးဘျၢဂၤညါပတီနီၤ, နတီယတီတီတီလၢာ်လံနီၤ, ဟဲက့ၤကွၢ်ဒီးတုၤလၢဒီးလၢာ်စ့ၢ်ကီးလံနီၤ, အဝဲဒၣ်တဲတဲဃီန့ၣ်, အမါလၢယၤတဘျုးဂီၤလံနီၤ, မ့ၢ်ယလဲၤပိာ်စၢၤယတချုးယဘၣ်ခံဘျီနီၤ, ယလံၣ်အီၤနီၤ, နၤဒ်မ့ၢ်တဂီၤညါတီဘုအီၤ ယမ့ၢ်ယလံၣ်အီၤတဘူၣ်လၢၤမး ယကဘၣ်လဲၤမး, တဲဒၣ်သးနၢ်ဟူကၠိ, အအိၣ်လၢတၢ်လူၤန့ၣ် ယအိၣ်တၢ်လူၤလၢပှၤနၢ်ဟူယကလုၢ်န့ၣ် ပှၤက့ၤလီၤမ့ၢ်သးကထိတထံၣ်နီၤ, ပှၤမ့ၢ်ထိယဘၣ်ဒိးဟဲလီၤ နၤသ့ၣ်န့ၣ် ပတဲလိာ်ခိၣ်လိာ်ကွဲနီၤ လၢမုၢ်တကိးနီၤ, နၤသ့ၣ်တနံၤညါဃီဒီး ယပာ်ကတ့ၢ်ယဘျုးတကုာ်ဖဲလီၤနီၤ, လၢတမုၢ်တကိးကွၢ်ယတၢ်အိၣ်မူခရံာ်ဖိလီၤ အဲၣ်ကိးဒံကိးဂၤ, မ့ၢ်ကအိၣ်မုာ်ဆိးပၢၤလၢဟံၣ်ဖိဃီဖိကိးဒံကိးဂၤ ဒီးတၢ်ထံးတၢ်တီကွၢ်လီၤဘၣ်နသု, ဒီးအဝဲဒၣ်ကပူၤလၢတၢ်ခိၣ်စူၤကနၣ်အ့ၣ် ဒီးကပူၤလၢတၢ်ဆါခွံယၤခွံလဲၤခွံမျိုးန့ၣ်နီၤ, အဝဲဒၣ်မ့ၢ်တၢ်တခါလၢစံးဘျုးသုဒီးလီၢ်ခံကတၢၢ် မ်ယွၤလၢအမူဝဲတဂၤနီၤ, ကဆိၣ်ဂ့ၤဘၣ်သုလၢဟံၣ်ဖိဃီဖိကိးဒံကိးန့ၣ် မ့ၢ်တၢ်တခါစံးဘျုးသုလၢယသးတဖၣ်ညါစ့ၢ်ကီးန့ၣ်လီၤနီၤ, bye bye.